လၢအဂ့ၤ, ဂီၤလၢအဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ်ခဲလၢာ်, ဒီပုၢ်ဝဲၢ်သ့ၣ်တဂီၤညါအံၤ, ယဟံးန့ၢ်တၢ်ကစီၣ်လၢ Daily News Online အတၢ်ကစီၣ်တခါ, အဝဲကွဲးလီၤတၢ်ကစီၣ်ခိၣ်တီတဲဝဲ เจ้าของร้านหมูกระทะโวย ร้อยตำรวจตรีลวนลามจับของสงวนสาวเสิร์ฟจนร้องไห้ အဝဲန့ၣ်မ့ၢ်တၢ်ကစီၣ်အခိၣ်တီ တဲဝဲဒၣ်လၢ หมูกระทะ အဆဲကစၢ်တဂၤ အဝဲဒၣ် ကတၢၢ်ထီၣ်ရးမး ဟဲသးခီဖျိလၢပၢၤကီၢ်တဂၤလဲၤနုာ်လီၤအီၣ် หมูกระทะ လၢအဆဲ ဝံၤဘျီန့ၣ် လဲၤဖီၣ်ဝဲဒၣ် အဝဲပှၤမၤတၢ်လၢ หมูกระทะ ဆဲအလံာ်န့ၣ်လီၤ. တၢ်ကစီၣ်ကွဲးလီၤဝဲဒၣ်ဖဲ 21 5 2026 ဖဲမဝီၤ 2 နၣ်ရံၣ် အမံးနံး 30 န့ၣ်လီၤ. ယဖးတကွၢ်တၢ်ဂ့ၢ်တၢ်ကျိၤတခါအံၤ နီၢ်ကီၢ်န့ၣ်ဒုး နကဲတုၤလၢပၢၤကီၢ် နတၢ်ယူးယီၣ်ပာ်ကဲပှၤလၢနခိၣ်နဃၢၤတအိၣ်ဘၣ်ဒုး တကြၢးဘၣ်လၢနကဲပၢၤကီၢ်ဘၣ်. တၢ်လၢပၢၤကီၢ်န့ၣ်ဒီး နကဘၣ်မ့ၢ်ပှၤတဂၤလၢ ပှၤနာ်န့ၢ်နၤဘူၣ် ပှၤနာ်န့ၢ်နၤသ့, ပှၤဒိးသန့ၤထီၣ်သးလၢနၤသ့, တၢ်မူးတၢ်ရၤမ့ၢ်အိၣ်ဒီး ပှၤကဘၣ်လဲၤတၢၢ်လၢနၤ, နကဘၣ်ကဟုကယာ်ပှၤထံဖိကီၢ်ဖိ, တမ့ၢ်လၢဘၣ်ဟးဘုးပှၤလံပှၤခံကကန့ၣ်ဘၣ်, တၢ်ယူးယီၣ်ပာ်ကဲတအိၣ်ဘၣ်. တၢ်ကစီၣ်န့ၣ် ကဲထီၣ်အသးလၢအဝဲ ကၣ်စနဘူရံၤ, တၢ်ကစီၣ်ကွဲးလီၤဝဲဒၣ်အဆူမဲာ်ညါ တဲဝဲဒၣ်ဖဲ 21 သီ ပှၤသူ Facebook တဂၤ အမံၤဝဲဒၣ်လၢ Art Panupong အဝဲ post လီၤဝဲဒၣ် video clip တခါ လၢအ Facebook ပူၤ, ဝံၤဘျီန့ၣ်ဒီး အဝဲကွဲးလီၤဃာ်ဝဲဒၣ်တဲဝဲ ပှၤဟဲအီၣ် หมูกระทะ လၢသးဆဲတဂၤ, ပှၤတဂၤအံၤန့ၣ် အကဲတုၤလၢပၢၤကီၢ်, ဝံၤဘျီန့ၣ်ဒီး အလဲၤဘုးဝဲဒၣ်ပှၤမၤတၢ်ပိာ်မုၣ်လၢဆဲပူၤတဂၤအလံာ်, တၢ်ပိာ်မုၣ်တဂၤန့ၣ်ဒီး အသးအိၣ်ထဲအနံၣ် 20 လီၤ. အကစၢ်ဖုးဘၣ်အသးဝံၤဘျီန့ၣ်ဒီး ဟီၣ်ဝဲဒၣ် လၢတၢ်ပျံၤတၢ်ဖုးအပူၤန့ၣ်လီၤ. တဲဝဲတၢ်ဂ့ၢ်တၢ်ကျိၤန့ၣ် ကဲထီၣ်သးဖဲမဟါတနံၤ လါထီၣ် 19 သီ, ခါခါအံၤန့ၣ် တဲဝဲဒၣ်အိၣ်ဝဲဒၣ်လၢတၢ်လိာ်ဘၢလိာ်ကွီလိာ်သးအပတီၢ်န့ၣ်လီၤ. ဒီးတဲဝဲဒၣ် သးကမၤစၢၤသးပျဲၢ်တဂၤအံၤတုၤလၢတၢ်မူးတၢ်ရၤဝံၤတစုန့ၣ်လီၤ. အဝဲန့ၣ်မ့ၢ်တၢ်ကစီၣ်ခိၣ်တီဖီလာ်, တၢ်ကစီၣ်ကွဲးဝဲဒၣ်ဆူမဲာ်ညါ တုၤမ့ၢ်လၢတၢ်ဂ့ၢ်တၢ်ကျိၤတခါပၢၢ်ထီၣ်ဘျီဒီး ပှၤမၤတၢ်ကစီၣ်လဲၤထံၣ်ဝဲဒၣ် Art Panupong အဝဲ post လီၤ တၢ်ဂ့ၢ်တၢ်ကျိၤတခါအံၤ, ပှၤမၤတၢ်ကစီၣ်လဲၤဝဲဒၣ်လၢ หมูกระทะ ဆဲတဘျီဃီ, หมูกระทะ ဆဲန့ၣ်ဒီး ကိးဝဲဒၣ်အမံၤလၢ ต้นประดู่หมูกระทะ အိၣ်ဝဲဒၣ်လၢ ตำบลลาดหญ้า อำเภอเมือง จังหวัดกาญจนบุรี ဖဲန့ၣ်ဒီးထံၣ်လီၤဝဲဒၣ်အသးဒီးဒ့မုၣ်ဖိတဂၤ, အဝဲကိးလိာ်ကွဲအမံၤလၢဘံ, အဒီကီၢ်န့ၣ်ဒုးတမ့ၢ်အမံၤနီၢ်ကစၢ်ဘၣ်, အသးအိၣ်ထဲအနံၣ် 20 လီၤ. မ့ၢ်ပှၤပိာ်မုၣ်ဖိတဂၤ မၤတၢ်လၢဆဲအပူၤ လၢဟးကၠီၤန့ၢ်ပှၤထံပှၤနိပှၤတၢ်အီၣ်တၢ်အီ, ယိၤကိးဝဲဒၣ်လၢ พนักงานเสิร์ฟ အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤ တဲဝဲဖဲမနၤန့ၣ် ကဘၣ်ဝဲဒၣ်ဖဲ 9 နၣ်ရံၣ်တခီ, အဝံသးစူၤလၢ 19 သီ, လၢ 19 သီအနံၤ ကဘၣ်ဝဲဒၣ်ဖဲ မုၢ်နၤခီ 9 နၣ်ရံၣ်တခီ, ဖဲန့ၣ်န့ၣ် တဲဝဲဒၣ်လၢပှၤဟဲနုာ်လီၤအီၣ်ဝဲဒၣ် หมูกระทะ တဘျုးဂၤညါ, ဘၣ်ဆၣ်နာ်က့ဒီး ပှၤလၢအမၤတရီတပါတၢ်တဖုန့ၣ်ဒီး အဟဲဝဲဒၣ် 12 ဂၤညါ, ပၣ်ဃုာ်လၢပှၤပိာ်မုၣ်နီၢ်ဆိ တဲဝဲဒၣ်, ပိာ်မုၣ်ပိာ်ခွါ ဟဲပိာ်လိာ်သးခံ 12 ဂၤ, ဝံၤဘျီန့ၣ်ဒီးလၢအကျါတဂၤ အကါဝဲဒၣ်ဆ့ကၤ, ဆ့ကၤအယူၤသ့ယါအံၤလီၤ. အဝဲ အအိၣ်ဒီးတၢ်ပနီၣ်န့ၣ် လီၤဂာ်ဒ်သိးဒီးပၢၤကီၢ်အတၢ်ပနီၣ်, အတၢ်ကိးသး, ဝံၤဘျီန့ၣ်ဒီး အတၢ်တဲဝဲဒၣ်လၢသးကဃ့သးဝံၣ်တၢ်တဖျၢၣ်လၢ หมูกระทะ အဆဲပူၤန့ၣ်, ဝံၤဘျီန့ၣ်ဒီး သးတဲအီၤသးကလဲၤစးဆိဘၣ်စၢၤဆဲကစၢ်, ဝံၤဘျီန့ၣ်ဒီး ဆဲကစၢ်တၢ်တဲကျၢၤက့ၤအီၤလၢနသးဝံၣ်တၢ်တန့ၢ်ဘၣ်, ဘၣ်မနုၤအဃိသတးလဲၣ်န့ၣ်ဒီး ခါခါအံၤန့ၣ် ပှၤဟဲအီၣ်တၢ်ဒီဒူၣ်ညါဒီးပဆဲန့ၣ်ဒီး ပတအိးထီၣ်လၢပှၤကသးဝံၣ်တၢ်က့ဘၣ် ကကန့ၣ်မး, အိၣ်ဒၣ်ပှၤအိးထီၣ်တၢ်သးဝံၣ်ယိယိလီၤ. တမ့ၢ်လၢ หมูกระทะ ဆဲလၢအိၣ်ဒီးတၢ်ဒ့တၢ်အူ ပှၤသးဝံၣ်ဒုးကနၣ်ပှၤလဲၤအီၣ်တၢ်တမ့ၢ်ဘၣ် တဲဝဲဒၣ်. အဃိသတးဒီးန့ၣ်ဒီး မၢက့ၤတကျၢၤကဒါက့ၤ ပၢၤကီၢ်တဂၤန့ၣ် လၢသးဝံၣ်တၢ်တန့ၢ်ဘၣ်န့ၣ်လီၤ. ဝံၤဘျီန့ၣ်ဒီး ပၢၤကီၢ်တဂၤန့ၣ် တကတၢၢ်ဒံးဘၣ်. တၢ်ကစီၣ်န့ၣ် ကွဲးဝဲဒၣ် တဲဝဲ မ့မ့ၢ်ကန့ၣ်န့ၣ်ဒီး အိးထီၣ်န့ၢ်သးတၢ်သးဝံၣ်ခံဖျၢၣ် တဲဝဲဒၣ်. အမၢဝဲဒၣ်ဒ့မုၣ်ဖိဘံအနံၣ် 20 တဂၤန့ၣ် ကွဲးန့ၢ်အီၤတၢ်သးဝံၣ်, ဒီးခီဖျိလၢဆဲပူၤဟီ ပှၤအိးထီၣ်တၢ်သးဝံၣ်သီၣ်ချုးချုးချါချါဒီး အဝဲဘၣ်လဲၤဒိးဝဲဒၣ်အနၢ်ဘူးဘူးဒီးပၢၤကီၢ်တဂၤန့ၣ်, ဖဲတၢ်လဲၤဆၢထၢၣ်ဘူးဒီးအီၤအခါ ဒ်သိးဒီးသးကခိးကနၣ် အတၢ်သးဝံၣ်မံၤ ဝံၤဘျီန့ၣ်ဒီး သးကကွဲးနီၣ်အခါန့ၣ်ဒီး အါနၤ, ယဆိကမိၣ်သးဘၣ်ဒီးဒ့မုၣ်ဖိဝဲန့ၣ် အဝဲကကူစၢးက့ၤ တထီလၢကဲဆိးဘၣ် တၢ်လၢဆဲပူၤန့ၣ်ဒုးကန့ၣ်လီၤမး, အတၢ်တၢ်တကဲလၢပှၤဆဲကစၢ်န့ၣ် ကမၢဝဲဒၣ်အပျဲၢ်န့ၣ် ကူကၤတၢ် တသ့ၣ်ဖုၣ်တသ့ၣ်ထီလၢကဲဆိးဘၣ်နီၤ, အခီပညီန့ၣ်ဒီး ပကတဲတ့ၢ်မးလၢ ထုးန့ၢ်သူၣ်ထုးန့ၢ်သးတမျိုးက့ၤ, ကဲထီၣ်တၢ်ဃံတၢ်လၤလီၤ အ့ၣ်လီၤကွံတမျိုးက့ၤ နမ့ၢ်ကွၢ်လၢအဂ့ၤမး, ဖဲအန့ၣ်အဆၢကတီၢ်ခါန့ၣ်လီၤ တဲဝဲဒၣ်, နပှၤဖးပပုာ်ပာ်ထီၣ်ဝဲဒၣ်တၢ်ပိာ်မုၣ်တဂၤန့ၣ် အလံဝဲဘၣ်ဝဲတကၢၤပုၢ်ပုၢ်န့ၣ် တဲဝဲဒၣ်, အဃိသတးဒီးန့ၣ်ဒီး တၢ်မုၢ်လၢ်တဲဝဲဒၣ်အံၤ သးဖုးဘၣ်သးသးတၢ်ဖးမး, ဝံၤဘျီန့ၣ်ဒီး သးသုးယံၤထီၣ်ကွံာ်သးသးဘျီန့ၣ်ဒီး သးမဲာ်ထံမဲာ်နိလီၤဝဲဒၣ်န့ၣ်, သးက့ၤဟီၣ်ဝဲဒၣ်လၢပှၤဆဲကစၢ်အိၣ်န့ၣ်, ပှၤဆဲကစၢ်တၢ် အဝဲသံကွၢ်သံဒိးသးဝံၤဘျီန့ၣ်ဒီး ကိးပၢၤကီတပျၢ်ဃီလီၤ. မၢဟဲလၢပှၤတဂၤအံၤအိၣ်ထံၣ်ကကန့ၣ်န့ၣ်, ဒီး အဝဲ ဒ့မုၣ်ဖိဘံတဂၤန့ၣ်ဒီး အဝဲတဲဝဲဒၣ်လၢသးဖုးဘၣ်သးဒီးတၢ်လၢ အကဲထီၣ်သးတဘျီညါအံၤဒိၣ်မး, ဒီးသးသ့ၣ်ညါက့ၤလၢခံလၢပှၤလၢ အဘုးသးကံၢ်ကါထံးန့ၣ် မ့ၢ်ပၢၤကီၢ် အလီၢ်အလၤန့ၣ် ကိးဝဲဒၣ်လၢ ร้อยตำรวจตรี ခီပညီန့ၣ် အပတီၢ်ထီထီၣ် တစဲးဖိညါလံ. အဃိန့ၣ်ဒီး သးအိၣ်စ့ၢ်ကီးဒီးတၢ်ဘၣ်ယိၣ်လၢသးနီၢ်ကစၢ်ဒၣ်ဝဲအဂီၢ် လီၤလီၤဆီဆီစ့ၢ်ကီး ဘၣ်မနုၤအဃိသတးလဲၣ် သးဝဲသးမ့ၢ်ပှၤပိာ်မုၣ်နီၢ်ဆံးဆံးကိာ်ဖိတဂၤ, ဝံၤဘျီန့ၣ်ဒီး သးမၤတၢ်လၢမူးကထါဆဲဝံၤ မုၢ်နၤယီၤဒီး သးဘၣ်နီၢ်စဲကၢ သးဘၣ်က့ၤလၢသးလီၢ်မံ ကိးမုၢ်နၤက့ၤလီၤ. အဃိသတးဒီးန့ၣ်ဒီး သးဘၣ်ယိၣ်တၢ်ဒိၣ်မး မ့ၢ်ပၢၤကီၢ်အံၤန့ၣ် တၢ်ကကူၣ်ထီၣ်ဖးလီၤဘၣ်ဖုးသးလၢကျဲဘၢၣ်ကျဲတီၤ လၢသးက့ၤလၢမုၢ်နၤခီလၢသးလီၢ်တမံၤမံၤဧါ ကကန့ၣ်န့ၣ် တုၤလၢခဲခါအံၤဘၣ်န့ၣ် တဲဝဲဒၣ် သးဖုးဘၣ်သးသးနီၢ်ဆိဒံး, မ့မ့ၢ်လၢပှၤဆဲကစၢ် ဖါနူဖုန်း ထ့ၣ်ဘိ အသးအိၣ် 31 နံၣ် ပှၤလၢအဖိးလီၤတၢ်တဂၤန့ၣ်ဒီး အဝဲဒၣ် ပာ်ဖျါထီၣ်ဝဲဒၣ်ကအံၤ, တုၤမ့ၢ်လၢသးတဲဘၣ်ပၢၤကီၢ်ဝံၤဘျီန့ၣ်ဒီး ပၢၤကီၢ်ဟဲဝဲဒၣ်လၢတၢ်ကဲထီၣ်သးအလီၢ်နီၤ ပၢၤကီၢ်, ဒီးကမ့ၢ်အတဒူၣ်ဃီလၢ်သၢ တၢ်အဝဲကဲပၢၤကီၢ်ဖဲန့ၣ်ဒီး လဲၤအီၣ်တၢ်က့ၤဒီး ပၢၤကီၢ်လၢ အတကိးလၢ်သၢ ဆိကမိၣ်သးလၢပှၤအဟဲကွၢ်တၢ်သ့ၣ်တဖၣ်န့ၣ်, ဝံၤဘျီန့ၣ်ဒီး ပၢၤကီၢ်လၢအဝဲအဘုးပှၤမၤတၢ်ဖိအလံၢ်တဂၤန့ၣ်ဒီး တဲဝဲဒၣ်လၢ သးတမၤဘၣ်တၢ်နီတမံၤဘၣ် တဲဝဲဒၣ်, သးတဘုးဘၣ်တၢ်နီတမံၤဘၣ် တဲကြီတၢ်ကဲန့ၣ်တဂ့ၤ, န့ၣ်ဘျီန့ၣ်ဒီး အဝဲတၢ်တဲသးမံယါထီၣ် နတၢ်အုၣ်သးအိၣ်မ့ၢ်မ့ၢ်ဧါ, န camera အိၣ်ဧါ, န့ၣ်ဘျီဒီး ပှၤဆဲကစၢ်တဲ ဘၣ်ပူၤလီၤ မ့ၢ်ယါန့ၣ်န့ၣ် နမ့ၢ်ဘၣ်သးကွၢ် camera ဒီး သးက့ၤအိးထီၣ်ဒုးကွၢ်ဒီး ဘုးဝဲပှၢ်တၢၢ်ဒီး တၢ်ထံၣ်ဒီး အဃိသတးဒီးဘျီန့ၣ်ဒီး အဝဲမၤကဒီးဝဲဒၣ်တမျိုး, မၤကဒီးဝဲဒၣ်တမျိုးဝံၤဘျီန့ၣ် အဝဲတဲဝဲဒၣ်ကကအံၤခီနီၤ, သးအိးထီၣ်ဒုးကွၢ်အီၤ ဝံၤဘျီန့ၣ်ဒီး အဝဲအတၢ်တဲဆၢကဒါက့ၤသး တဲဝဲဒၣ်အံၤ တၢ်ဂ့ၢ်ကအံၤဒီး မ့ၢ်တၢ်ဂ့ၢ်ယိယိလီၤဒီး အခီပညီအဲၣ်ဒိးစံးဝဲဒၣ်လၢ တၢ်ဘုးလံဘုးခံ ကဲထီၣ်သးကကအံၤ လၢတၢ်အီၣ်ဆဲန့ၣ် မ့ၢ်ဒၣ်တၢ်ယိယိလီၤ. အပှၤ ဖါနူဖုန်း ပှၤဆဲကစၢ်တဲဝဲတုၤမ့ၢ်လၢသးနၢ်ဟူကန့ၣ်ဘျီ သးပှံဒီးတၢ်ကၢၢ်ယၤဒီး ဘၣ်မနုၤဃိသတးလဲၣ် တဲဝဲသးအိးထီၣ်ဆဲအံၤန့ၣ် တမ့ၢ်ဃဲသဲယိၣ်ဘၣ်, လၢပှၤကဟဲဝဲနုာ်ဒီးပှၤကဟးပၢၤပာ်ပှၤလံတခုဆါဒၣ်ကန့ၣ် တမ့ၢ်ဘၣ်. တၢ်ပျဲသ့ၣ်တဖၣ်န့ၣ် ဟဲမၤတၢ်လၢတၢ်တီတၢ်လိၤဝံၤဘျီန့ၣ် တဲဝဲဒၣ် မ့ၢ်ပှၤလၢဟဲဃုကျိၣ်ဃုစ့ လၢကပၢၤကဝါကိးနီၢ်ဂၤဒဲးလီၤ. ဘၣ်တိဒီးပှၤသကဲးပဝးကကအံၤ သးပျၢ်ကွံာ်တသ့ဘၣ်, ဒီးတခါတက့ၢ် တဲဝဲဒၣ် သးဘၣ်ယိၣ်တခါစ့ၢ်ကီး ခီဖျိလၢပှၤသကဲးပဝးတဂ့ၤတဝါဘၣ်တဂၤန့ၣ် မ့ၢ်အပတီၢ်တုၤလၢပၢၤကီၢ်ညါ, အဃိသတးဒီးန့ၣ်ဒီး သးအိၣ်ဒီးတၢ်ဘၣ်ယိၣ်စ့ၢ်ကီး, တမံၤဂ့ၤတလါဂ့ၤဒီး သးလဲၤတၢ်တၢ်ဂ့ၢ်တၢ်ကျိၤတခါ လၢပၢၤကီၢ်ရူကိးဝဲဒၣ်လၢ สถานีตำรวจภูธร လၢ်ဒျၣ်ဝံၤလံ တဲဝဲ, အဃိသတးဒီးန့ၣ်ဒီး သးဆှၢဃီၤဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် လၢပၢၤကီၢ် လၢလၢ်ဒျၣ်အခိၣ် မၢကွၢ်ထွဲက့ၤ နပျဲတဂၤအံၤတထံၣ်, ဘၣ်မနုၤအဃိသတးလဲၣ် တဲဝဲဒၣ် နကဲတုၤလၢပၢၤကီၢ်ညါ, နမ့ၢ်ပှၤလၢကဘၣ်ဒီသဒၢကမျၢၢ်ထံဖိကီၢ်ဖိသ့ၣ်တဖၣ်, နအိၣ်ဒီးတၢ်သကဲးပဝးတကြၢးတဘၣ်ဘၣ်ကကအံၤန့ၣ် ပှၤကသန့ၤထီၣ်အသးလၢနၤဒ်လဲၣ်. ဝံၤဘျီန့ၣ်ဒီး လၢအကတၢၢ်န့ၣ်ဒီး ကွဲးက့ၤဝဲတဲဝဲဒၣ် ตนจึงขอฝากผู้บังคับบัญชา ให้ช่วยดูแลจัดการให้ความเป็นธรรมกับพนักงานของตนอย่างถึงที่สุด တဲဝဲဒၣ်လၢသး တဲကျၢၤက့ၤတၢ်ဂ့ၢ်တၢ်ကျိၤတခါလၢပၢၤကီၢ်ခိၣ် တဲဝဲဒၣ် နကဘၣ်ဟ့ၣ်သးပျဲၢ်မုၣ် တၢ်မ့ၢ်တၢ်တီတၢ်တီတၢ်လိၤ တုၤလီၤထီၣ်ဘး န့ၣ်တက့ၢ်. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. ဒီးတမံၤဂ့ၤတလါဂ့ၤဒီး ဘၣ်စံးဘျုးဘၣ် အဝဲဒၣ်ပှၤမူကထၣ်အကစၢ် ဖါနူဖုန်း ထ့ၣ်ဝင်း တဂၤအံၤဒိၣ်မး ခီဖျိလၢအဲၣ်ဘၣ်အပျဲၢ် ဒီးလူၤစၢၤဝဲဒၣ်တၢ်မူးတၢ်ရၤ ဒီးသ့ၣ်ခိၣ်ယကါအံၤန့ၣ်ဒုး ပဘၣ်ပတြၢၤမး ပထံၣ်ဘၣ်လၢ တနီၤနီၤန့ၣ် မ့ၢ်ဘၣ်တိဒီးပၢၤကီၢ်မနုၤမတၤန့ၣ် ပျံၤဘၣ်ဝဲဒၣ် အ့ ဝံသးစူၤလီၤနီၤ, ဒ့မုၣ် ဆိကမိၣ်ဆိကမးနီတမံၤတဂ့ၤ မၤတဘၣ်ဘၣ် အဝဲကဲပၢၤကီၢ်ပတီၢ်ထီဒီး တနီၤနီၤန့ၣ် ကတဲဝဲဒၣ်ကကါန့ၣ်မး, ဝံၤဘျီန့ၣ်ဒီး တမၤတၢ်ဂ့ၢ်တၢ်ကျိၤဘၣ် ကကါန့ၣ်န့ၣ် မၤဘံၣ်မၤဘၢက့ၤအီၤသီၣ်တဂ့ၤသဲတဂ့ၤ, ဒီးခါဆူညါဒီး အခီပညီန့ၣ် ပထံၣ်ဘၣ်ကကါန့ၣ်အိၣ်မး, ခီဖျိလၢပျံၤဘၣ်ပၢၤကီၢ်အဃိန့ၣ် ဟ့ၣ်တၢ်ဒိမ့ၢ်မၤဘၣ်ဖုးဝဲကါန့ၣ်န့ၣ် နပၢၤကီၢ်တဂၤန့ၣ် အပှၤကကဖိးထီၣ်ရၣ် လၢခံန့ၣ် ကဟးဘုးပှၤလံတကုာ်လီၤ. တမ့ၢ်ထဲမူၤကထါစဲဘၣ် ဘၣ်တဘၣ်န့ၣ် ယဆိကမိၣ်ဒၣ် အသကဲးပဝးကကါန့ၣ် ကဟးဘုးပှၤတၢ်တကုာ်လံဧါ တဲတဘၣ်ဘၣ်. ခီဖျိလၢပှၤတၢၣ်အီၤတဘူၣ်ဘၣ်အဃိ အကဲပၢၤကီၢ်အဃိ, ဘၣ်ဆၣ်သနာ်က့ဒီး အတၢ်န့ၣ်ကမၣ်န့ၢ်အီၤဒီး လဲၤတိလၢ အဝဲဒၣ် အါဖးနူဖိ ထ့ၣ်ဝိ မူၤကထါစဲကကါတဂၤအံၤ တၢ်လိာ်ဘၢလိာ်ကွီၢ်သွါ တမံၤဂ့ၤတလါဂ့ၤဒီး တၢ်ဂ့ၢ်တၢ်ကျိၤတခါမ့ၢ် ကမၤက့ၤသးကါလဲၣ်ဒုး ပတဲတဘၣ်ဘၣ်. အဝဲအံၤမ့ၢ်ဝဲဒၣ် ပၢၤကီၢ်တဂၤ လၢမၤထီၣ်အသကဲးပဝးတဂ့ၤဘၣ် လၢမူၤကထါအဆၣ်အံၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.